ပှဲၤကိးဂၤဒဲး, အပူၤကွံာ်တစှၤလါဘၣ်န့ၣ် ယဟ့ၣ်ခီဟ့ၣ်နီၤဝဲဒၣ်တၢ်လဲၤခီဖျိဘၣ်ဃးဒီးပှၤလံၣ်အီၣ်လီအီၣ်တၢ်ကလုာ်ကလုာ်မ့ၢ်နီၤ. ဒီးယထံၣ်ဒၣ်လၢဒီပုၢ်ဝဲၢ်တဂၤ comment ဝဲဒၣ်လၢ မ့ၢ်ဘၣ်ဃးဒီးပှၤဟံးလိၣ်ပစ့ဒီးပှၤတဟ့ၣ်က့ၤပှၤဘၣ်န့ၣ်နီၤ ပကဘၣ်မၤဒ်လဲၣ်. ဒီးယနၢ်ပၢၢ်သ့နီၤ ပဝဲအါဒံအါဂၤပလဲၤခီဖျိဘူးဘၣ်လီၤနီၤ. ပှၤမ့ၢ်ဃ့လိၣ်ပစ့န့ၣ် ပှၤဃ့လၢတၢ်မဲာ်မုာ်နါဆၢ ဒီးပမ့ၢ်လိၣ်တုၤဆၢကတီၢ်ဘၣ်လၢပှၤမ့ၢ်ဘၣ်ဟ့ၣ်က့ၤပှၤန့ၣ်နီၤ ပှၤဟ့ၣ်က့ၤပှၤလၢ ပှၤပာ်ဝဲဒ်သိးပကဲပှၤဒုၣ်ပှၤဒါ မ့တမ့ၢ်ဒီးပှၤတနီၤဟးရှဲပှၤ ဒီးမ့တမ့ၢ်ဘၣ်ဒီးအဝဲပာ်နၤဒ်သိးအတသ့ၣ်ညါနၤလၢၤဘၣ်ဒ်န့ၣ်အိၣ်. အဃိသတးန့ၣ် ခဲအံၤယအဲၣ်ဒိးတဲပၠးဒၣ်တၢ်ဂ့ၢ်ရ့ဒိၣ်ဘၣ်ဃးလၢတၢ်ဟ့ၣ်လိာ်လိာ်သးစ့မ့ၢ်နီၤ. တၢ်လၢနမ့ၢ်ဟ့ၣ်လိာ်ပှၤစ့န့ၣ် တၢ်လၢနကလဲၤ နကဘၣ်ကွၢ်ဆၢၣ်မဲာ်တဖၣ် ဒီးခံမံၤတမံၤန့ၣ်နီၤ တချုးနဟ့ၣ်လိာ်ပှၤစ့န့ၣ် ဒ်သိးတၢ်လၢနကဘၣ်ကွၢ်ဆၢၣ်မဲာ်တဖၣ်န့ၣ် သုတကဲထီၣ်တဂ့ၤအဂီၢ်န့ၣ် နဟးရှဲကန့ၢ်အဂီၢ်န့ၣ် တၢ်လၢနကဘၣ်ပလီၢ်နသးတဖၣ်မ့ၢ်နီၤ. အဃိသတးန့ၣ် ယကတဲပၠးသုတၢ်ခံခါန့ၣ်မ့ၢ်နီၤ. ဒီးခဲအံၤန့ၣ် ယကတဲပၠးဆိဘၣ်ဃးဝဲဒၣ်လၢ နမ့ၢ်ဟ့ၣ်လိာ်ပှၤစ့န့ၣ် တၢ်လၢနကဘၣ်ကွၢ်ဆၢၣ်မဲာ်တဖၣ်နီၤ. တၢတမံၤန့ၣ်နီၤ ပှၤဟဲဃ့လိာ်နစ့န့ၣ် နဘၣ်သ့ၣ်ညါလၢပှၤတဂၤန့ၣ်မ့ၢ်လၢအကျဲကတၢၢ်, ဒီးအကျဲကတၢၢ်စံးတၢ်န့ၣ် တမ့ၢ်ထဲလီၤလၢအဘၣ်ကီဘၣ်ခဲဘၣ်နီၤ. ပှၤဃ့လိာ်ပစ့န့ၣ် အိၣ်ဝဲဒၣ်ကျဲအဘိအဒိ တဘျီတခီၣ်န့ၣ် ပသမူသကိးလၢအလိၣ်ဘၣ်တၢ်မၤစၢၤနီၢ်ကီၢ် ဒီးကဲထီၣ်သးတသူကလးလၢအကျိၣ်အစ့ တၢ်ဂ့ၢ်ကီအိၣ်ဒီးဃ့လိာ်ပှၤ ဒ်န့ၣ်ကအိၣ်နီၤ. ပှၤတနီၤနီၤဃ့လိာ်စ့တဘျီတခီၣ်လီၤလၢအလိၣ်နီၢ်ကီၢ်, ဘၣ်ဆၣ်ဒီးပှၤကအိၣ်တနီၤနီၤလၢအဃ့လိာ်စ့ဒီယုၢ်ဒီးတဟ့ၣ်က့ၤဘၣ်နီၤ. ဒ်န့ၣ် ပှၤအိၣ်ဒီးအလုၢ်အလၢ်ဒ်န့ၣ် အိၣ်တနီၤဒီးပှၤဒ်န့ၣ်တဖၣ်န့ၣ် ညီနုၢ်ကဲဒၣ်ပှၤလၢအဝဲန့ၣ် အတပာ်ကဲဝဲဒၣ်ကျိၣ်စ့ဘၣ်နီၤ. မ့ၢ်ပှၤဝဲဒၣ်လၢ ဘၣ်သ့ၣ်သ့ၣ်သူတၢ်မူၤတၢ်ဘှီးဧါ, မ့တမ့ၢ်ဘၣ်သ့ၣ်သ့ၣ် အဝဲန့ၣ် မၤဝဲဒၣ်တၢ်တၤကျိၣ်တၤစ့ဧါ, မ့မ့ၢ်လၢပအိၣ်လၢအမဲရကၤန့ၣ် မ့ၢ်ပှၤလဲၤလၢ casino ဧါ, မ့ၢ်ပှၤပှ့ၤအီၣ်ညၣ်ဖီၣ်ပံၤဧါ, ပှၤအီၣ်သံးဘံယၤဒီယုၢ်ဧါ, ဒီးမ့တမ့ၢ်ဒီးပှၤသူကျိၣ်စ့လၢအကျိၤတဘၣ်ကျဲတဘၣ်ဘၣ်ဒ်န့ၣ်တဖၣ်နီၤ. ဒီးပှၤဒ်န့ၣ်တဖၣ်န့ၣ် ညီနုၢ်ကဃ့လိာ်စ့ၢ်ကီးစ့အဃိသတးန့ၣ်နီၤ, တချုးနဟ့ၣ်လိာ်ပှၤစ့ဘၣ်န့ၣ်နီၤ, တၢတမံၤန့ၣ် နဘၣ်သ့ၣ်ညါဒၣ် နဘၣ်သ့ၣ်ညါပှၤဒ်လဲၣ်တကလုာ်လၢဃ့လိာ်နၤစ့လဲၣ်နီၤ, နဘၣ်သ့ၣ်ညါဝဲဒၣ်. ဒီးလၢကီၢ်အမဲရကၤပူၤန့ၣ်နီၤ, နဃ့လိာ်ဝဲဒၣ်စ့န့ၣ်နီၤ, နလဲၤဃ့လိာ်လၢ bank န့ၣ်စ့ၢ်ကီး, ဒီးမ့မ့ၢ်ပှၤလၢ credit တဂ့ၤန့ၣ် bank တတူၢ်လိာ်အီၤဘၣ်ဒီးတဟ့ၣ်အီၤစ့ဘၣ်. အဃိသတးန့ၣ်နီၤ, အဲၣ်ဒိးစံးအါန့ၣ် ပှၤလၢ bank တတူၢ်လိာ်အီၤဘၣ်န့ၣ် မ့ၢ်ဟဲဃ့လိာ်နၤစ့န့ၣ် နဆိကမိၣ်အလီၤက့ၤနၤစ့ကန့ၢ်စ့ဧါနီၤ, တၢတထံၣ်န့ၣ် ဆိကမိၣ်စ့ၢ်ကီး. ဒီးခံထံၣ်တထံၣ်န့ၣ်နီၤ, နမ့ၢ်ဟ့ၣ်လိာ်ဝဲဒၣ်ပှၤစ့န့ၣ်နီၤ, နကန့ၢ်ဘၣ်က့ၤအဂီၢ်န့ၣ် တညီဘၣ်နီၤ, ဒီးတၢ်ခါန့ၣ် တလိၣ်ယတဲဘၣ်နီၤ, နမ့ၢ်လဲၤခီဖျိပူၤဘၣ်န့ၣ် နသ့ၣ်ညါလီၤ. အဃိသတးန့ၣ်နီၤ, နကန့ၢ်ဘၣ်က့ၤစ့အဂီၢ်တညီဘၣ်, ဘၣ်သ့ၣ်သ့ၣ် နတန့ၢ်ဘၣ်က့ၤလၢၤဘၣ်သ့ၣ်သ့စ့ၢ်ကီးလီၤ. အဃိသတးန့ၣ် ပာ်သူၣ်ပာ်သးနီၤ. သၢထံၣ်တထံၣ်န့ၣ်နီၤ, ဘၣ်သ့ၣ်သ့ၣ်နမၤညီတၢ်လၢအဝဲသ့ၣ်အဂီၢ်နီၤ, ဒီးလီၤဆီဒၣ်တၢ်အဒိ နဒီပုၢ်ဝဲၢ်မ့ၢ်ဂ့ၤ, ဒီးနသကိးမ့ၢ်ဂ့ၤ ထီဘိန့ၣ် ဃ့စ့လၢနအိၣ်နီၤ, သ့ၣ်ညါဝဲလၢ မ့ၢ်လိၣ်ဘၣ်စ့န့ၣ်နီၤ, ဃ့လၢနအိၣ်သ့လီၤ. ပမ့ၢ်ဟ့ၣ်လိာ်စ့လၢ bank န့ၣ် ပဘၣ်ဟ့ၣ်က့ၤဒၣ်စ့အအ့ၣ် ဒီးပဟ့ၣ်မ့ၢ်တန့ၢ်ဒီး ပ credit ဟးဂီၤနီၤ. ဒီးပသမူသကိးမ့ၢ် ပဒီပုၢ်ဝဲၢ်တနီၤနီၤ အဝဲဒိးသန့ၤသးလၢပှၤဟဲဃ့လိာ်ပစ့ထီဘိ, ခီဖျိတၢတမံၤန့ၣ်နီၤ အတဘၣ်ဟ့ၣ်က့ၤစ့အအ့ၣ်ဘၣ်, ခံမံၤတမံၤန့ၣ်နီၤ အမ့ၢ်ဟ့ၣ်က့ၤပှၤအံၤ တဟ့ၣ်က့ၤပှၤအံၤန့ၣ် တၢ်ဝံတၢ်ယိးဃၢလၢအဝဲသ့ၣ်အဂီၢ်တအိၣ်ဘၣ်, ပကတဲဒ်လဲၣ် consequence မ့ၢ်နီၤ, တၢ်လၢကဘၣ်ဒိအဝဲသ့ၣ်တအိၣ်ဘၣ်မ့ၢ်. အဃိသတးန့ၣ်နီၤ ပှၤဒ်န့ၣ်တဖၣ်န့ၣ် နမ့ၢ်ဟ့ၣ်လိာ်အစ့န့ၣ် ကဲဝဲဒၣ်နမၤညီန့ၢ်တၢ်လၢပှၤဒ်န့ၣ်ဝဲသ့ၣ်တဖၣ်အဂီၢ် ဒီးတမ့ၢ်တၢ်လၢအဂ့ၤဘၣ်. ဒီးလွံၢ်ထံၣ်တထံၣ်န့ၣ်နီၤ ဘၣ်သ့ၣ်သ့ၣ် နနီၢ်ကစၢ်ဒၣ်ဝဲစ့ၢ်ကီးနလိၣ်ဘၣ်စ့နီၤ, အဝဲန့ၣ်တဘျီတခီၣ်န့ၣ် ပဝဲပှၤကညီဖိန့ၣ် ပအိၣ်ဝဲဒၣ်ဒီးတၢ်ဂံၢ်စၢ်ခံထံၣ်နီၤ, တၢတထံၣ်န့ၣ် ပတဲဒၣ် ညီနုၢ်န့ၣ် ပတဲ ပကဲပှၤကညီဖိဒ်သိးသိးလီၤဧါ, ပကဲပှၤခရံာ်ဖိလီၤဧါ, ပဘၣ်မၤစၢၤလိာ်သးနီၤ. နာ်က့တၢ်လၢပှၤဃ့လိာ်ပစ့တဂၤန့ၣ် မ့ၢ်အကြၢးလီၤမၤစၢၤဧါ တကြၢးလီၤမၤစၢၤဧါ ပဘၣ်ဆိကမိၣ်ဒံးနီၤ. ဒီးခံထံၣ်တထံၣ်န့ၣ် ပအါနၢ်ရၤနီၤ, သမူသကိးလီၤ တဘျီတခီၣ်လီၤနီၤ, စ့တအိၣ်ဘၣ်နာ်က့ဟ့ၣ်လီၤဒ်န့ၣ်တဖၣ်အိၣ်အဃိသတးန့ၣ်နီၤ, အဝဲန့ၣ် ကဲဝဲဒၣ် ဘၣ်သ့ၣ်သ့ၣ်နလိၣ်ဘၣ်စ့ နာ်က့နဟ့ၣ်ဒုးလိာ်ပှၤခီဖျိလၢနအါနၢ်တၢ်အဃိဒ်န့ၣ်အိၣ်စ့ၢ်ကီးလီၤနီၤ, ယအဲၣ်ဒိးတဲ. ဒီးအဝဲန့ၣ်ယဲၢ်ထံၣ်တထံၣ်န့ၣ်နီၤ, နကဘၣ်ဃ့ဂ့ၤခဲအံၤခဲအံၤလီၤ. နမ့ၢ်ဟ့ၣ်လိာ်ပှၤစ့န့ၣ် နကဒိးန့ၢ်ဘၣ်က့ၤအဂီၢ်တညီဘၣ်နီၤ. ပှၤမ့ၢ်ဟဲဃ့နၤခါန့ၣ် ပှၤမဲာ်မုာ်နါဆၢ ပှၤပာ်နၤဒ်သိးပှၤသကိးမုၢ်ကတၢၢ်အဂ့ၤကတၢၢ်လီၤ. ဒီးပှၤကအုကစွါသ့မး တုၤမ့ၢ်နလိၣ်ဘၣ်စ့န့ၣ်နီၤ နလဲၤဃ့ပှၤညီန့ၣ်နီၤ, ပှၤပာ်နၤဒ်သိးပှၤတသ့ၣ်ညါနၤဘၣ်န့ၣ်အိၣ်နီၤ. အဃိသတးန့ၣ်နီၤ နကန့ၢ်ဘၣ်က့ၤအဂီၤတညီဘၣ်နီၤ. ဒီးတၢ်ကတိၤဒိလၢယနၢ်ဟူဘၣ်အိၣ်တခါတဲဝဲဒၣ်နီၤ, နမ့ၢ်သးလီလၢနသကိးကဲထီၣ်နဒုၣ်ဒါန့ၣ် ဟ့ၣ်လိာ်အီၤစ့နီၤ. ဒီးတၢ်ခါန့ၣ် ယဆိကမိၣ်အါဒၣ်စှၤဒံးဘၣ်နီၤ. တဘျီတခီၣ်အဝဲန့ၣ် နဟ့ၣ်လိာ်ဘၣ်စ့န့ၣ်နီၤ လၢခံကတၢၢ်တထံၣ်န့ၣ် တဲဝဲဒၣ် မၤဟးဂီၤဝဲဒၣ်နတၢ်ဘၣ်ထွဲနီၤ. အဝဲန့ၣ်မၤဟးဂီၤနတၢ်ဘၣ်ထွဲသ့နီၤ. ဘၣ်မနုၤဃိလဲၣ် နဟ့ၣ်လိာ်ဘၣ်စ့ခါန့ၣ် ဒ်သိးယတဲသ့မုၢ်က အဝဲန့ၣ် ပှၤဟဲဃ့နၤဒီးပှၤမဲာ်မုာ်နါစၢၤ တုၤမ့ၢ်နလိၣ်ဘၣ်က့ၤဒီးန့ၣ် ပှၤပာ်ဒ် ပှၤပာ်မဲာ်တမုာ်နါတမုာ်ဘၣ် ပှၤပာ်နၤဒ်သိးနကဲပှၤဒုၣ်ဒါ မ့တမ့ၢ်ဒီးပှၤဟးရှဲနၤ, ဒီးလၢအံၤအီၤနလိၣ်ဘၣ်စ့ဒီး နကဘၣ်လဲၤဃ့ခဲအံၤခဲအံၤ လဲၤဃ့န့ၢ်ဆူၣ်ဒီး ကဲထီၣ်ဝဲဒၣ်လၢ ခံခီနီၤ တၢ်ရ့လိာ်သးန့ၣ် ဟးဂီၤကွံာ်နီၤ, ကွၢ်လိာ်သးတမုာ်ဘၣ်, နၤကွၢ်ယၤတမုာ်ဘၣ်, ယၤကွၢ်နၤတမုာ်ဘၣ်နီၤ. အခီၣ်ထံးခါအီၤဒ်လိၣ်ဘၣ်စ့အီၤဒ်န့ၣ် ဟဲဃ့ကညးလဲၤလူနီၤ, လၢပှၤလိၣ်ဘၣ်က့ၤပှၤစ့အီၤဒ်န့ၣ် ကွၢ်ပှၤတမုာ်လၢၤဘၣ်ဒ်န့ၣ်အိၣ်. အဃိသတးန့ၣ်နီၤ နမ့ၢ်ဟ့ၣ်လိာ်ဘၣ်စ့န့ၣ်နီၤ ဘၣ်သ့ၣ်သ့ၣ် တၢ်ဝဲအံၤတခါခါန့ၣ် နဘၣ်လဲၤခီဖျိဘၣ်. အဃိသတးန့ၣ် ပလီၢ်နၤဒီးအဝဲန့ၣ် တၢ်လၢပကြၢးမၤတချုးပဟ့ၣ်လိာ်ပှၤစ့ဘၣ်နီၤ. ဒီးပှၤမ့ၢ်ဟဲဃ့လိာ်နစ့န့ၣ် ဒီပုၢ်ဝဲၢ်ဂ့ၤ ဒီသကိးဂ့ၤနီၤ, မတၤဂ့ၤမတၤဂ့ၤ အဆိကတၢၢ်န့ၣ် နကဘၣ်ဆိကမိၣ်ဝဲဒၣ် မ့ၢ်ယစ့အိၣ်လၢအိၣ်ပှဲၤလၢယကဟ့ၣ်လိာ်ပှၤတဂၤန့ၣ်ဧါနီၤ. ယကဘၣ်ဟ့ၣ်ဟံၣ်လဲၣ်, ယကဘၣ်ဟ့ၣ်မ့ၣ်အူလဲၣ်, ယကဘၣ်ပှ့ၤအီၣ်ပှ့ၤအီတၢ်, ယဘၣ်ဟ့ၣ်ယဖိအတၢ်လၢာ်ဘူၣ်လၢာ်စ့ဒ်န့ၣ်တဖၣ် အိၣ်န့ၣ်အိၣ်လၢအိၣ်ပှဲၤဧါနီၤ, ယစ့လၢအပိၢ်လၢယကဘၣ်ဟ့ၣ်လိာ်အီၤန့ၣ်အိၣ်ဧါ. ဘၣ်မနုၤဃိလဲၣ်နီၤ, လၢမုၢ်ကၢအပူၤကွံာ်ယတဲနီၤ, နမ့ၢ်ဟ့ၣ်လိာ်ပှၤစ့န့ၣ် နကဒိးန့ၢ်ဘၣ်က့ၤအဂီၤန့ၣ်တညီဘၣ်, ဘၣ်သ့ၣ်သ့ၣ်နစ့ကလီၤမၢ်. အဃိသတးန့ၣ် ဆိကမိၣ်ဃုာ်တၢ်တထံၣ်န့ၣ် အဒိ ပှၤတဂၤအံၤမ့ၢ်တဟ့ၣ်က့ၤယၤစ့ဘၣ်န့ၣ် ယစ့အိၣ်ဂီၤလၢလၢပှဲၤပှဲၤလၢယကသူလၢဟံၣ်ဖိဃီဖိအဂီၤဧါ, လၢယကစၢ်အဂီၤဧါ. မ့ၢ်အိၣ်မးန့ၣ် နမ့ၢ်သးလီဟ့ၣ်လိာ်န့ၣ်ဟ့ၣ်လိာ်, မ့တမ့ၢ်ဘၣ်ဒီးတဘၣ်ဟ့ၣ်လိာ်တဂ့ၤနီၤ. တဘၣ်ပာ်ဆိတၢ်အါနၢ်တဂ့ၤ, တဘၣ်ပာ်ဆိဝဲဒၣ်လၢ ပမ့ၢ်ပှၤကညီဖိကဒဲကဒဲလီၤတဂ့ၤနီၤ, ပာ်ဆိဝဲဒၣ်လၢ နနီၢ်ကစၢ်အကျိာ်ဂ့ၤစ့ဂ့ၤ, ပဲာ်ထံနီၤဖးဆိနီၤ. အဝဲန့ၣ်မ့ၢ်ဒၣ်တၢတထံၣ် ဒီးခံထံၣ်တထံၣ်န့ၣ်နီၤ, ဆိကမိၣ်ဝဲဒၣ်ဘၣ်ဃးလၢနတၢ်ဘၣ်ထွဲနီၤ, ဆိကမိၣ်ဝဲဒၣ်ဒ်အမ့ၢ်တၢ်နီၢ်ကီၢ်, ဒီးအဲၣ်ဒိးစံးဒၣ်န့ၣ် ခီဖျိလၢအကဲယသကိးအဃိ ယဘၣ်ဟ့ၣ်လိာ်အစ့, ဒ်န့ၣ်တမ့ၢ်ဘၣ်. ခီဖျိလၢအကဲယဒီပုၢ်ဝဲၢ်အဃိ အဃ့ယၤစ့န့ၣ် ယဘၣ်ဟ့ၣ်လိာ် ဒ်န့ၣ်တမ့ၢ်ဘၣ်. ဆိကမိၣ်ဝဲဒၣ် ပှၤတဂၤတၢ်ဘၣ်ထွဲနၤ, ပှၤတဂၤလၢအဃ့လိာ်နၤစ့န့ၣ် လၢအပူၤကွံာ်န့ၣ် အဃ့လိာ်နၤန့ၣ် အဟ့ၣ်က့ၤနၤဘၣ်စၢၤဘၣ်ကတီၢ်က့ၤဧါ, နလဲၤဃ့အီၤန့ၣ် တၢ်ဂ့ၢ်ကီအိၣ်က့ၤဧါ. ခံထံၣ်တထံၣ်န့ၣ် ပှၤတဂၤလၢအဃ့လိာ်စ့န့ၣ် မ့ၢ်အကျိာ်ဂ့ၤစ့ဂ့ၤလၢအဂၤန့ၣ် ဘၣ်ဂီၤစ့ဧါ, အဒိ မ့ၢ်အဟ့ၣ်ကီးအဟံၣ်လဲဃီလဲဘၣ်စၢၤဘၣ်ကတီၢ်ဧါ, မ့ၢ်အဝဲန့ၣ် အပှ့ၤဒုးအီၣ်ဖိအမါတၢ်လၢလၢလီၢ်လီၢ်ဧါ. ဒ်သိးယတဲ မ့မ့ၢ်ဘၣ်ဖုပှၤလဲၤ casino မ့မ့ၢ်ဘၣ်ဖုပှၤပှ့ၤအီၣ်ဝဲဒၣ် တၢ်မူၤတၢ်ဘှီးဒ်န့ၣ်တဖၣ်န့ၣ်နီၤ, တဘၣ်ထၢနုာ်လၢနခိၣ်နူာ်လၢဘၣ်ဟ့ၣ်လိာ်အစ့တဂ့ၤနီၤ. အဃိသတးန့ၣ်နီၤ ပှၤဟဲဃ့လိာ်နၤစ့တဂၤန့ၣ် ကဲပှၤဒ်လဲၣ်တကလုာ်လဲၣ်န့ၣ်နီၤ, နဘၣ်ဆိကမိၣ်ပဲာ်ထံနီၤဖး, တမ့ၢ်လၢအကဲယသကိးအဃိ ယဘၣ်ဟ့ၣ်မၤစၢၤဘၣ်, တမ့ၢ်လၢပကဲပှၤကညီဖိကဒဲကဒဲဘၣ်မၤစၢၤလိာ်သး, ဆိကမိၣ်ပှၤတဂၤအံၤန့ၣ် မ့ၢ်ပှၤလၢ အသ့ၣ်ညါအမူဒါစ့ဧါ, သ့ၣ်ညါအမူဒါစံးတၢ်န့ၣ် ဃ့လိာ်နစ့ဒီးဟ့ၣ်က့ၤဘၣ်စၢၤဘၣ်တီၢ်က့ၤဧါ, ဒီး မ့ၢ်တဃ့လိာ်ဘူးနစ့ဘၣ်ဒီး နဘၣ်ကွၢ်ဝဲဒၣ်လၢတၢ်လၢအဟူးဂဲၤလၢအပူၤကွံာ်မ့ၢ်နီၤ. အဒိ ပအိၣ်လၢကီၢ်အမဲရကၤန့ၣ် ပမ့ၢ်လဲၤငါဝဲဒၣ် apartment န့ၣ် ပှၤကွၢ်မတၤဒ်လဲၣ် background check နီၤ, ပှၤ check ပ social security ဒီးပှၤသံကွၢ်ပအိၣ်လၢ ငါအိၣ်ဟံးတၢ်လီၢ်လၢဖဲလဲၣ်ဖဲလဲၣ် ပှၤဃ့ပှၤဒီး phone နီၣ်ဂံၢ်မနုၤတၢ် အဝဲသ့ၣ်မၤမနုၤလဲၣ်, အဝဲသ့ၣ်ဃုသ့ၣ်ညါဝဲ, မ့ၢ်နအိၣ်တၢ်လီၢ်အပူၤကွံာ်န့ၣ် နဟ့ၣ်ကီးဟံၣ်လဲဃီလဲ တၢ်ဘူးတၢ်လဲဘၣ်စၢၤဘၣ်ကတီၢ်ဧါ. နမ့မ့ၢ်ပှၤလၢ responsible နီၤ, သ့ၣ်ညါမူဒါမး အဝဲသ့ၣ်ဟ့ၣ်ငါနၤ apartment အဃိသတးန့ၣ် တမံၤဃီလီၤ, ပှၤမ့ၢ်ဃ့လိာ်နၤစ့တဂၤန့ၣ် နဘၣ်ဆီၣ်ထံကွၢ်အီၤဒ်န့ၣ်စ့ၢ်ကီးနီၤ. ဘၣ်မနုၤဃိလဲၣ် စ့န့ၣ် အတဒီပုၢ်ဝဲၢ်ဒီးပှၤကညီနီတဂၤဘၣ်နီၤ, ပဘၣ်မၤအီၤနးနးကျံၤကျံၤ ပကန့ၢ်ဘၣ်စ့ 10 20 လၢကီၢ်အမဲရကၤန့ၣ် ဘၣ်ဆၢထၢၣ်ဒီနံၤ အန့ၣ်တလိၣ်တဲအါလၢၤဘၣ် ပသ့ၣ်ညါကိးဂၤဒဲးလီၤ. အဃိသတးန့ၣ် ပှၤမ့ၢ်ဃ့လိာ်နစ့န့ၣ် ဆိကမိၣ်ဆိကွၢ်နီၤ, ပှၤလၢအဃ့လိာ်နၤစ့တဂၤန့ၣ် အ background အိၣ်ဒ်လဲၣ်. ပာ်ကဲစၢၤ နလဲၤငါ apartment န့ၣ် ပှၤ check ကွၢ်န background check ပှၤအဲၣ်ဒိးသ့ၣ်ညါ မ့ၢ်နဟ့ၣ်ကီးတၢ်ဘူးတၢ်လဲမုၢ်မုၢ်နီၢ်နီၢ်ဒ်န့ၣ်မ့ၢ်နီၤ. အဃိသတးန့ၣ် နမၤပိာ်ထွဲဒ်န့ၣ်န့ၣ် အဝဲန့ၣ် ကမ့ၢ်တၢ်ဂ့ၤလၢနဂီၢ်. ဒီးဆူညါတထံၣ်န့ၣ်နီၤ အဝဲန့ၣ်မၤန့ၢ်ဝဲဒၣ်တၢ်တမံၤမံၤလၢပှၤတဂၤန့ၣ် အအိၣ်နီၤ, collateral နီၤ. Collateral စ့အန့ၣ် အဒိ ပှၤတဂၤဟဲဃ့နၤစ့န့ၣ်နီၤ, မ့မ့ၢ်လၢပယီၤကျိာ်န့ၣ် ကတဲဒၣ်လၢမၢအပာ်လီၤတၢ်တမံၤမံၤမ့ၢ်နီၤ. အဒိ မ့ၢ်ဃ့လိာ်နၤစ့ယဲၢ်ပီၢ်န့ၣ်နီၤ, ပသံထူမ့ၢ်အိၣ်ဝဲဒၣ်လၢအပှ့ၤလီၤလိၤသၢပီၢ်တဘိန့ၣ်နီၤ, နဟံးဃာ်ပသံထူတဘိန့ၣ်နီၤ. ဘၣ်မနုၤဃိလဲၣ် နမ့ၢ်တန့ၢ်ဘၣ်က့ၤစ့ယဲၢ်ပီၢ်ဒီး အစှၤကတၢၢ်န့ၣ် န့ၢ်ဘၣ်က့ၤသၢပီၢ်ဒ်မ့ၢ်ဧါ, နမ့ၢ်ထိၣ်တီၤလၢမ့ၢ်တန့ၢ်ဘၣ်က့ၤနီတဘးဘၣ် မဲာ်ညါမ့ၢ်န့ၢ်ဘၣ်က့ၤတဝးဒ်န့ၣ်မ့ၢ်နီၤ. အဃိသတးန့ၣ် ပှၤမ့ၢ်ဟဲဃ့လိာ်နစ့တဂၤဂၤန့ၣ် အစှၤကတၢၢ်န့ၣ် မၤန့ၢ်ဝဲဒၣ်တၢ်တမံၤမံၤလၢအအိၣ်ဒီးလုၢ်အပှ့ၤလၢအအိၣ်နီၤ. ဒ်သိးအဝဲန့ၣ် အဟ့ၣ်က့ၤနၤစ့မ့ၢ်တန့ၢ်ဘၣ်ဒီး တၢ်ဖိတၢ်လံၤတခါန့ၣ် ကကဲထီၣ်နတၢ်မ့ၢ်နီၤ. လီၤဂာ်ဝဲဒၣ်ဒ်သိးလၢပှၤလဲၤဖီၣ်အီၤဒၣ်ပိာ်စးမ့ၢ်နီၤ, ပှၤပာ်လီၤဒၣ်မ့ၢ်နီၤ. ဒ်န့ၣ်အပိာ်စး ဒီးဆူညါတထံၣ်န့ၣ်နီၤ, အဝဲန့ၣ် အိၣ်ဒီးတၢ်မၤနီၣ်မၤဃါနီၤ. ပှၤမ့ၢ်ဃ့လိာ်နၤစ့န့ၣ်နီၤ, ဒီသကိးဂ့ၤသ့ၣ်, ဒီပုၢ်ဝဲၢ်ဂ့ၤသ့ၣ်နီၤ, စ့နီၣ်ဂံၢ်မ့ၢ်အါန့ၣ် အါဂ့ၤစှၤဂ့ၤ တၢ်လၢစ့န့ၣ်စ့လီၤနီၤ. အိၣ်ဒီးတၢ်မၤနီၣ်မၤဃါနီၤ, contract ပိာ်စးမ့ၢ်နီၤ. အဝဲန့ၣ်ဒီးနမၤနီၣ်ဃာ်သ့ဒၣ်လၢဖီၣ်ဃာ်တၢ်ကလုၢ်သ့ၣ်မ့ၢ်ဂ့ၤအဒိ, ပှၤလၢဃ့လိာ်နၤစ့တဂၤန့ၣ် မၢအၢၣ်လီၤဝဲဒၣ်လၢအကဟ့ၣ်က့ၤနၤစ့ ဒီးကဟ့ၣ်က့ၤဝဲဒၣ်လၢမုၢ်နံၤမုၢ်သီဖဲလဲၣ်, ဒီးအဟံးလိာ်စ့လၢနအိၣ်န့ၣ် ဆံးအါဆံးအါဒ်န့ၣ်တဖၣ်ခဲလၢာ်ခဲဆ့မ့ၢ်နီၤ. ဖီၣ်ဃာ်န့ၢ်အကလုၢ်, ဒီးအဝဲန့ၣ် ပတဲတၢ်လၢနဘၣ်အိၣ်ဒီးတၢ်မၤနီၣ်မၤဃါမ့ၢ်နီၤ, ဒီးတၢ်မ့ၢ်ကဲထီၣ်တမံၤမံၤဒီးနမ့ၢ်ဘၣ်ဃ့ဂ့ၤန့ၣ် နအိၣ်ဒီးတၢ်မၤနီၣ်မၤဃါ, ဒီးနမ့ၢ်ဘၣ်လဲၤထီၣ်ခီ မ့မ့ၢ်စ့အါဒီးနမ့ၢ်ဘၣ်လဲၤထီၣ်ခီဒီး နအိၣ်ဒီးတၢ်မၤနီၣ်မၤဃါဒီး အဝဲန့ၣ် ကညီလၢနဂီၢ်လၢအဝဲန့ၣ် ကကစၢၢ်တဲာ်န့ၢ်တၢ်လၢနဂီၢ်အဃိသတးန့ၣ် အိၣ်ဒီးတၢ်မၤနီၣ်မၤဃါနီၤ. ဒီး ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ယတၢ်လဲၤခီဖျိဘၣ်ဃးဒီးတၢ်မၤနီၣ်မၤဃါတခါအံၤနီၤ. အပူၤကွံာ်ခံနံၣ်န့ၣ်နီၤ ယသကိးမုၣ်တဂၤ အဝဲကဲစိမၤလ့လီၤနီၤ. အဝဲဃ့လိာ်ဝဲဒၣ်ယစ့ခံမၢနီၤ. အဝဲတဲဝဲဒၣ်ယၤ ဟ့ၣ်လိာ်ယၤနစ့ခံမၢမ့ၢ် ယသးလီပှ့ၤတၢ်ကူတၢ်ကၤ ပှ့ၤဆါတၢ်ကူတၢ်ကၤမ့ၢ်နီၤ. ဘျီဒ်န့ၣ်နီၤ ယၤန့ၣ် အဆိကတၢၢ်န့ၣ် ယကွၢ်မ့ၢ်ပှၤတဂၤအံၤန့ၣ် ယနာ်န့ၢ်အီၤသ့ဧါနီၤ. ကဲပှၤတဂၤလၢအ responsible သ့ၣ်ညါမူဒါယဲဧါနီၤ, ဟ့ၣ်တၢ်ပူၤတၢ်လဲၤဘၣ်ဆၢဘၣ်ကတီၢ်က့ၤဧါ ကန့ၣ်သ့ၣ်တဖၣ်မ့ၢ်နီၤ. ယဆီၣ်ထံကွၢ် ယတကွၢ်ထဲလီၤလၢအဝဲကဲသကိးဒီး ယကဟ့ၣ်အီၤဒ်န့ၣ်ဘၣ် ပရ့လိာ်သးမုာ်နာ်က့ ကျိၣ်စ့န့ၣ် အတဒီသကိးဘၣ်နီၤ. အဃိသတးန့ၣ် ယဆိကမိၣ်ကွၢ်အဝဲဂ့ၤ အဝဲန့ၣ်နီၤ အဖိသၢဂၤနီၤ အမၤတၢ်မၤ full time နီၤ ဒီးအဝဲငါအိၣ်ဖးမဲာ်န့ၣ် လီၤဖးမဲာ်လါအလဲၤန့ၢ်ကိးဘျီဒဲး ဘျီဒ်န့ၣ် အဝဲန့ၣ်ကဲပှၤလၢလီၤနၢ်န့ၣ်တဂၤလီၤမ့ၢ် မ့ၢ်တဲတၢ်လၢအကမၤန့ၣ် မၤဝဲလီၤ. လၢပဖံသကိးမၤသကိးတၢ်အကျါန့ၣ်နီၤ ယကွၢ်ဝဲဒၣ်အဝဲန့ၣ် အတၢ်ဟူးတၢ်ဂဲၤတဖၣ် ဒီးအဝဲန့ၣ်ယနာ်န့ၢ်အီၤသ့တထံၣ် နာ်က့ မ့ၢ်အဟ့ၣ်က့ၤယၤစ့ကန့ၢ်ယၤ ယဘၣ်ဆိကမိၣ်က့ၤ ခံထံၣ်တထံၣ်န့ၣ် အဝဲတဲဝဲဒၣ်ယၤလၢအဝဲန့ၣ် သးကျ့ tax မ့ၢ်ဝံၤန့ၣ် သးကဟ့ၣ်က့ၤယၤစ့မ့ၢ်နီၤ. ဒီးအဝဲမၤဒၣ်တၢ်ဟဲန့ၣ်အိၣ် နာ်က့အဘၣ်ဟ့ၣ်တၢ်ပူၤတၢ်လဲၤ ဒီးဘၣ်ဟ့ၣ်ပှ့ၤဒ့အီၣ်ဒ့အီၣ်ဖိဒီးကလၢာ်လီၤ. အဃိသတးန့ၣ် အဝဲတဲယၤလၢသးမ့ၢ် claim tax န့ၣ် သးစ့မ့ၢ်န့ၢ်ဒီးကဟ့ၣ်က့ၤယၤ ဒီးယဆိကမိၣ် အဝဲအဖိသၢဂၤ အဝဲမၤတၢ်တဂၤလီၤ မ့ၢ် claim tax ဒီး ကထံၣ်ဘၣ်စ့အမဲာ် အဃိသတးန့ၣ် ယနာ်လၢအဝဲဟ့ၣ်က့ၤယၤန့ၣ်နီၤ. နာ်က့တဝံၤဒံးဖဲန့ၣ်ဘၣ် ပဒီသကိးနာ်က့ ပပာ်လၢအနၢ်လိာ်သးတသ့ဘၣ် ပပာ်လၢ ဒီသကိးလီၤ စ့ခံမၢန့ၣ် ဟံးလိာ်န့ၣ် မ့ၢ်အဆၢကတီၢ်ဘၣ်ဟ့ၣ်က့ၤယၤဒ်န့ၣ်သ့ဘၣ်. ဒ်သိးဆူမဲာ်ညါန့ၣ်နီၤ တၢ်ကီတၢ်ခဲသုတအိၣ်တဂ့ၤအဂီၢ်နီၤ ယမၤလီၤတံၢ် ယကွဲးဝဲ ယဒိးဝဲဒၣ်လံာ်မ့ၢ်နီၤ ယဒိးဝဲဒၣ် ယကွဲးလီၤဝဲဒၣ်လၢ အဝဲန့ၣ် ယမံၤ ဒီးအဝဲအမံၤမ့ၢ်နီၤ ကဲဒၣ်လံာ်တၢ်အၢၣ်လီၤမ့ၢ်နီၤ ကလၤဝါကိးလၢ promissory note န့ၣ်သ့ၣ်မ့ၢ် မ့တမ့ၢ် contract မ့ၢ်နီၤ ဒီးအဝဲန့ၣ်လံာ်တၢ်အၢၣ်လီၤ ယကွဲးန့ၢ်အီၤ ဒီးယမၤဆဲးလီၤမံၤ အဝဲကွဲးလီၤဝဲဒၣ်ယမံၤ ပှၤဝဲအံၤမ့ၢ်နီၤ ယဟံးလိာ်ဝဲဒၣ်စ့လၢနအိၣ်န့ၣ် ယမံၤမ့ၢ်နီၤ ခံမၢ လၢယကတၢ်ဂ့ၢ်တၢ်ကျိၤန့ၣ် လၢယကပှ့ၤတၢ်ကူတၢ်ကၤဒီးဆါတၢ်ကူတၢ်ကၤအဂီၢ် ဒီးယအၢၣ်လီၤဝဲဒၣ်လၢယကဟ့ၣ်က့ၤနၤ တလါတပီၢ် ဒီးတုၤလၢအဝဲန့ၣ် ယ claim tax ဝံၤလါမးရှးန့ၣ် ယကဟ့ၣ်က့ၤနၤစ့လၢအအိၣ်တ့ၢ်ခဲလၢာ်ခဲဆ့ ဒီးအဝဲအၢၣ်လီၤဒ်န့ၣ်ဒီး ယမၢကွဲးလီၤဒ်န့ၣ်ဧါ အဝဲတဲဝဲ ဒီးယမၢ ယကွဲးလီၤမး ဘျီဒ်ယမၢ sign လီၤအမံၤ ယမၢကွဲးလီၤန့ၢ်အ social နီၣ်ဂံၢ် ဒီးယမၢကွဲးလီၤန့ၢ်အ phone နီၣ်ဂံၢ်ဒီး address နီၤ ယသ့ၣ်ညါအိၣ်ဖဲလဲၣ်ဖဲလဲၣ်နာ်က့ ယမၢကွဲးလီၤခဲလၢာ်ဒ်နီၤ ကမၤဒ်သိးအလီၤတံၢ်လီၤဆဲးကဲမးနီၤ မ့ၢ်ဝံၤအီၤဒ်န့ၣ် အဝဲ sign လီၤဝံၤခဲလၢာ်ခဲဆ့န့ၣ် ယမၤန့ၢ်အ copy ယဟ့ၣ်လီၤတဘ့ၣ် ဒီးယဟံးပာ်တဘ့ၣ် ဒီးအဝဲဟ့ၣ်ယၤစ့ကိးလါဒဲးတလါတပီၢ်တပီၢ်ဒ်သိးအအၢၣ်လီၤဝဲအသိးနီၤ ဒီးတဘျီတခီၣ်န့ၣ် အစ့တအိၣ်ဘၣ်ဒီး အဝဲန့ၣ် ဟ့ၣ်ဝဲယၤမ့ၢ်တန့ၢ်ဘၣ်ဒီး တဲကျၢၤဆိဝဲယၤလၢသးဟ့ၣ်ယၤတန့ၢ်ဘၣ်နီၤ ခဲကတလါန့ၣ် သးကဟ့ၣ်ခံပီၢ်ဒ်န့ၣ်မး ဘျီန့ၣ် ယအၢၣ်လီၤ ဘျီန့ၣ် လၢခံတလါန့ၣ် ဝဲဟ့ၣ်ခံပီန့ၣ်ဟ့ၣ် ဒ်အအၢၣ်လီၤအသိးန့ၣ်ဟ့ၣ်, ဒီးတုၤဝဲဒၣ်လၢလါမၤရှးနီၤ ကအိၣ်တ့ၢ်တမၢသ့ၣ်ထဲန့ၣ်မ့ၢ်နီၤ, တုၤဝဲဒၣ်လၢလါမၤရှးန့ၣ် ထီၣ်တနွံဘျီန့ၣ် ယတနၢ်ဟူလၢ အအိၣ်နီတမံၤဘၣ်မ့ၢ် ကိးလါဒဲဒ်အဝဲဟ့ၣ်ယၤလီၤမ့ၢ်, တုၤလၢလါမၤရှးထီၣ်နွံ ယတနၢ်ဟူလၢအဝဲကတဲလၢကဟ့ၣ်က့ၤယၤစုခဲလၢာ်ဒံးဘၣ်ဒီး ယကိး offer ယတဲအီၤမ့ၢ် နနီၣ်ဘၣ်ဒံးဧါ နအၢၣ်လီၤယၤလၢနကဟ့ၣ်က့ၤယၤစုခဲလၢာ်ခဲဆ့လၢလါတဘ့ၣ်အပူၤန့ၣ်, ဘျီတဲဝဲဒၣ် ယနီၣ်ဘၣ်မုာ်နီၢ်လီၤမ့ၢ်နီၤ, ခဲအံၤန့ၣ် ယ claim tax န့ၣ် ယစ့အဟဲက့ၤဂၤန့ၣ် တဟဲတုၤဒံးဘၣ်အဃိသတးန့ၣ်မ့ၢ်နီၤ, မ့ၢ်ဟဲက့ၤတုၤန့ၣ် ယကဟ့ၣ်နၤတဘျီဃီလီၤ. ယတဲ မ့ၢ်စးန့ၣ်ဝံၤလီၤ. ဘျီန့ၣ် အဝဲန့ၣ် အိၣ်ဆူမဲာ်ညါခံနွံအီၤန့ၣ် အဝဲကိးယၤ phone ဝဲတဲဝဲဒၣ် ယန့ၢ်ဘၣ်ယစ့ခဲလၢာ်လံနီၤ, ခဲအံၤယကကွဲးန့ၢ်နၤ check လၢစ့အိၣ်တ့ၢ်ခဲလၢာ်ခဲဆ့, ဒီးအဝဲကွဲးန့ၢ်ယၤ check ဒီးအဝဲန့ၣ်ဟ့ၣ်လီၤယၤ, မ့ၢ်ဝံၤဒီးယမၢအ sign လီၤက့ၤဝဲဒၣ်လံာ်တဘ့ၣ်ဃီလၢ sign လၢအပူၤကွံာ်လၢဟ့ၣ်လီၤကွံာ်ဝဲဒၣ်စ့ဝံၤလံမ့ၢ်နီၤ, ယ sign လီၤက့ၤဒ်ဒီး ယကွဲးလီၤဝဲဒၣ်လၢအဝဲဟ့ၣ်က့ၤစ့ဝံၤလံ, ဒီး တၢ်ဂ့ၢ်ကီတအိၣ်နီတမံၤဘၣ်နီၤ, ယတဘၣ်လဲၤဃ့အီၤခဲအံၤခဲအံၤဘၣ်, ယမဲာ်သးတဆံလၢယလဲၤဃ့က့ၤစ့အဃိဘၣ်, ဘၣ်မနုၤဃိလဲၣ် ယအိၣ်ဒီးတၢ်မၤနီၣ်မၤဃါ, ဒီးတချုးယဟ့ၣ်လီၤစ့န့ၣ် ယစီၤထံကွၢ်ဝဲဒၣ် ပှၤတဂၤအံၤန့ၣ် မ့ၢ်ပှၤဒ်လဲၣ်ဒ်လဲၣ်မုာ်နီၢ်အဃိန့ၣ်မ့ၢ်နီၤ. ဒီးတၢ်လၢကျိၣ်စ့န့ၣ်နီၤ ပလိၣ်ဘၣ်ကိးဂၤဒဲးလၢပကအိၣ်မူအဂီၢ်မ့ၢ်နီၤ, လၢတနံၤဂီၢ်တနံၤဂီၢ် တၢ်အီၣ်တၢ်အီအဂီၢ်မ့ၢ်ဂ့ၤ, ဟံၣ်ဖိဃီဖိတၢ်လိၣ်မ့ၢ်ဂ့ၤ, အဃိသတးန့ၣ်နီၤ ပှၤမ့ၢ်ဃ့လိၣ်ဘၣ်စ့န့ၣ်နီၤ ထီဘိန့ၣ်မ့ၢ် စီၤထံကွၢ်နီၤ တဘၣ်အါနၢ်ဒီးဟ့ၣ်လီၤကြီတဂ့ၤနီၤ, ဘၣ်မနုၤဃိလဲၣ် နဘၣ်နၢ်ပၢၢ်လၢ တုၤမ့ၢ်နဟ့ၣ်လီၤဘၣ်စ့န့ၣ် နကဒိးန့ၢ်ဘၣ်က့ၤအဂီၤတညီလၢၤဘၣ်. အဃိသတးန့ၣ်နီၤ နမ့ၢ်ဟ့ၣ်လီၤဘၣ်စ့န့ၣ်နီၤ ဝံသးစူၤအိၣ်ဒီးတၢ်မၤနီၣ်မၤဃါ ဒ်သိးတၢ်မ့ၢ်ကဲထီၣ်တမံၤမံၤဒီး အဝဲန့ၣ် နလူၤဂ့ၤနစ့တခါအံၤကန့ၢ်အဂီၢ်, ဒီး အဂၤတမံၤန့ၣ်နီၤ ပှၤဃ့လိာ်ပစ့အကျါမ့ၢ်ကဲဒီပုၢ်ဒီဝဲၢ်သ့ၣ်မတၤသ့ၣ်ဂ့ၤသ့ၣ်န့ၣ် တဘၣ်ပာ်လၢ ပကဲဒီပုၢ်ဝဲၢ်လီၤနီၤ, ပကဲပှၤကညီဖိဒ်သိးသိးလီၤ, ဒီးအါနၢ်အဃိန့ၣ် မၤဝံၤတၢ်မံၤတဂ့ၤ, အဝဲန့ၣ် ပမ့ၢ်မၤရှဲမၤလဲခဲအံၤမးန့ၣ် တၢ်ကီတၢ်ခဲလၢ ကဲပိာ်ထီၣ်ခံမ့ၢ်အိၣ်တမံၤမံၤန့ၣ် ပဘှါရှဲအီၤကညီ, အဃိသတးန့ၣ် ပလီၢ်သုသးနီၤ, ပှၤလံၣ်အီၣ်လီအီၣ်တၢ်န့ၣ်နီၤ တဟဲထဲလီၤလၢ Facebook တဟဲထဲလီၤလၢ social media ပူၤဘၣ်နီၤ, အဟဲဝဲဒၣ်လၢပသမူသကိးအကျါသ့နီၤ, အဟဲဝဲဒၣ်လၢပဒုးဖိထၢဖိအကျါသ့ဒီး တုၤမ့ၢ်လၢအဝဲန့ၣ် ဘၣ်ဃးလၢကျိၣ်စ့န့ၣ်နီၤ တၢ်ဂ့ၢ်ကီအိၣ်အါမးနီၤ, လၢကျိၣ်စ့အဃိနီၤ ပှၤဒီသကိးလီၤဖးအိၣ်, ဒီပုၢ်ဝဲၢ်လီၤဖးအိၣ်, ဟံၣ်ဖိဃီဖိလီၤဖးအိၣ်, ဘၣ်ဆၣ်ဒီးဒ်သိးတၢ်တဖၣ်န့ၣ် သုတကဲထီၣ်အဂီၢ်တဂ့ၤန့ၣ်နီၤ, လၢအခီၣ်ထံးလံၤန့ၣ်နီၤ ပကဘၣ်အိၣ်ဒီးတၢ်သူၣ်တဲာ်သးတဲာ်မ့ၢ်နီၤ, တဘၣ်မၤလၢအဝဲန့ၣ်မၤဝံၤတၢ်မံၤတဂ့ၤ, ပှၤမ့ၢ်ဃ့လိာ်နစ့န့ၣ် ဒ်သိးယဟ့ၣ်ကူၣ်နၤအသိးန့ၣ် တၢ်တထံၣ်န့ၣ် စီၤထံကွၢ်မ့ၢ်နစ့အိၣ်လၢလၢပှဲၤပှဲၤလၢနကဟ့ၣ်လိာ်ပှၤအဂီၢ်ယဲဧါ, ဒွးဃုာ်ဒီးနမ့ၢ်တန့ၢ်ဘၣ်က့ၤစ့တခါဘၣ်န့ၣ်နီၤ နစ့လၢနကသူအဂီၢ်အိၣ်ဒံးဧါနီၤ, နဘၣ်ဒွးဃုာ်လၢနစ့ကလီၤမၢ်စ့နီၤ, ဒီး တၢ်တထံၣ်နီၤ, ခံထံၣ်တထံၣ်န့ၣ်နီၤ တချုးနဟ့ၣ်လိာ်ပှၤစ့န့ၣ် ဆိကမိၣ်ကွၢ် စီၤထံကွၢ်ပှၤလၢဃ့လိာ်နၤစ့တဂၤန့ၣ် မ့ၢ်ပှၤဒ်လဲၣ်နီၤ, မၤကွၢ်ဝဲဒၣ် background check တစဲးဖိနီၤ, မ့ၢ်ဝံၤန့ၣ် သၢထံၣ်တထံၣ်န့ၣ် အဝဲန့ၣ်ဟံးန့ၢ်ဃာ်ဝဲဒၣ် အဝဲန့ၣ် တၢ်လၢအလုၢ်အပှ့ၤအိၣ်တမံၤမံၤလၢပှၤဃ့လိာ်နၤစ့တဂၤန့ၣ်အအိၣ်နီၤ, ဒ်သိးနစ့အဝဲဟ့ၣ်က့ၤနၤမ့ၢ်တန့ၢ်ဒီးအစှၤကတၢၢ်န့ၣ် တၢ်ကအိၣ်တ့ၢ်လၢနမံၤ နအိၣ်တမံၤမံၤမ့ၢ်နီၤ လၢအလုၢ်အပှ့ၤအိၣ်နီၤ, ဒီးလွံၢ်ထံၣ်တထံၣ်န့ၣ်နီၤ ဘၣ်ဃးဝဲဒၣ်တၢ်မၤနီၣ်မၤဃါနီၤ, ထီဘိန့ၣ်မၤနီၣ်မၤဃါနီၤ, နမၤနီၣ်မၤဃါသ့လၢကျဲအဘိဘိလီၤနီၤ, ဆၢကတီၢ်ဝဲအံၤန့ၣ် ပအိၣ်ဒီး phone ပမၤဒီး camera နီၤ, ပဒိဃာ်ဒီး video သ့, ပဖီၣ်ဃာ်ဒီးတၢ်ကလုၢ်သ့, မ့တမ့ၢ်ဒီး ပ text ဒီး message သ့ၣ်မတၤသ့ၣ်, အဒိအဝဲမ့ၢ် text ဝဲ message ဒီး မ့ၢ်ဃ့နၤလၢ text message ဒီး screenshot နီၤ, ဒိဃာ်န့ၣ်တၢ်ဂီၤဒီးပာ်ဃာ် save ဃာ်လၢ email သ့ၣ်မတၤသ့ၣ် န save ဃာ်သ့, ဒီး မ့တမ့ၢ်လၢတၢ်ကွဲးသ့ၣ် နကွဲးလၢနစုသ့ၣ်သ့စ့ၢ်လီၤ တၢ်ဂ့ၢ်ကီတအိၣ်ဘၣ်နီၤ. အဃိသတးန့ၣ်နီၤ နမ့ၢ်ဟ့ၣ်လိာ်ပှၤစ့န့ၣ် ဝံသးစူၤအိၣ်ဒီးတၢ်မၤနီၣ်မၤဃါစ့ၢ်ကီး ဒ်သိးနစ့တဖၣ်န့ၣ် သုတလီၤမၢ်ကွံာ်တဂ့ၤနီၤ. အဝဲန့ၣ်မ့ၢ်ယတၢ်ဟ့ၣ်ကူၣ်တဆံးတက့ၢ်လီၤမ့ၢ်နီၤ. ယဆၢလၢအကကဲဘျုးလၢအဝဲန့ၣ် ဒီပုၢ်ဝဲၢ်လၢအကဒိကနၣ်တၢ်တဖၣ်အဂီၢ်မ့ၢ်နီၤ. ဒီးယကျဲးစၢးနံၤမှံတသ့ဖဲအသ့ဘၣ်မနုၤဃိလဲၣ် ယသကိးတဂၤ အဝဲတဲယၤ နတဲယၤဒီးနမဲာ်သးဒီး လါယုမ့ၢ်နီၤ မ့ၢ်မတၤကနၣ်တၢ်မုာ်တဂၤလဲၣ်နီၤ. တဲဝဲဒၣ်ဝဲ ပကဲသရၣ်မုၣ်ဖးဒိၣ် ယတဲလိာ်ကွဲးလီၤမ့ၢ် ပကဲဘူၣ်သရၣ်မုၣ်ဖးဒိၣ် မဲာ်သးဒ်သိးသရၣ်မုၣ်န့ၣ် နမ့ၢ်ဧါနီၤ တဘျီတခီၣ်ပတဲဝဲဒၣ်တၢ်ဂ့ၢ် ယမ့ၢ်တဲန့ၣ်မ့ၢ် တၢ်ဂ့ၢ်တၢ်ကျိၤမ့ၢ်ရ့ဒိၣ်န့ၣ် ယမဲာ်သးန့ၣ်က့ၤ အဖျါဝဲဒၣ်ပတဲကလဲၣ် serious မ့ၢ်နီၤ အဖျါဒ်သိးပတဲတၢ်ရ့ဒိၣ်န့ၣ် ပတမၤ ပမဲာ်ကလုၢ်ကဆ့ၣ်ဘၣ်မ့ၢ်ဒ်န့ၣ်ဘၣ်မ့ၢ် နာ်က့ အဝဲတဲယၤလၢနမ့ၢ်တဲဒၣ်နံၤကမှံဂၤတစဲး ယဲပှၤဒိကနၣ်ကမုာ်ယဲ အဃိသတးန့ၣ် ခဲဆ့မ့ၢ်န့ၣ် ယကကျဲးစၢးနံၤကမှံမ့ၢ်နီၤ တၢ်ဘျုးကိးဂၤဒဲးလီၤ.